အဝဲ ထါစံးထီၣ်ပတြၢၤအယုၢ် 118 အဆၢဖိ 24 န့ၣ် တဲဝဲဒ်အံၤမး, တၢ်လၢမုၢ်တနံၤ ယွၤတ့အလီၢ် ပကသူၣ်ဖှံသးညီဒီး သူၣ်ခုသးခုလၢအပူၤလီၤ. တနံၤညါအံၤ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအတၢ် ပဝဲထံမိၢ်ပှၢ်တၢ်အိၣ်ဖှိၣ်နီၤ, တနံၤတဘျီကအိၣ်ဒီး သးစၢ်တၢ်ရ့လိာ်မုာ်လိာ် တၢ်အိၣ်ဖှိၣ်တၢ်ရ့လိာ်မုာ်လိာ်ခီဖျိ ပဟဲဟးလိာ်ခိၣ်လိာ်ကွဲလၢ အဝဲ ကမၣ်မး ဟးကသုၣ်ကသီ, အဝဲမ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ဒီးတၢ်ရ့လိာ်မုာ်လိာ်သး ဒ်ကစၢ်ယွၤကလုၢ်ကထါတဲဘၣ်ဝဲအသိး, မုၢ်နံၤလၢကစၢ်ယွၤတ့ဝဲလၢန့ၣ် ပကဘၣ်သူၣ်ခုသးခု သူၣ်ဖှံသးညီမၤလၤကပီၤလီၤ. ဒီးပကွၢ်ဒၣ်က့ၤဆၢကတီၢ်မုၢ်မဆါတနံၤညါ ပထံၣ်ဘၣ်ဟီၣ်ခိၣ်တဘ့ၣ်အံၤအဖီခိၣ်န့ၣ် ပှဲၤထဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်အ့ၣ်လိာ်ဆိးက့လိာ်သး တၢ်ဒုးလိာ်ယွၤလိာ်သးလီၤ. အဝဲန့ၣ် ကစၢ်ယွၤဟ့ၣ်ဝဲဒၣ်မုၢ်နံၤမုၢ်သီလၢ ပှၤဟီၣ်ခိၣ်ဖိကမၤလၤကပီၤ အိၣ်မူသူၣ်ခုသးခု သူၣ်ဖှံသးညီန့ၣ် တထံၣ်ဘၣ်လၢဟီၣ်ခိၣ်ဖိတဘၣ် ဘိးကဒါက့ၤဝဲအခိၣ် လၢတၢ်ဒုးတၢ်ယၤ တၢ်အ့ၣ်လိာ်ဆိးက့လိာ်သးလီၤ. အဝဲဒၣ်မ့ၢ်ဒၣ်ဟီၣ်ခိၣ်လီၤ. ပကစၢ်ယ့ၣ်ၡူးခရံာ်အဝဲတဲဘၣ်နၤဒီးယၤ ဟီၣ်ခိၣ်အံၤတကဘၣ်အဖီလီၤ. ဟီၣ်ခိၣ်အံၤ တၢ်ဖီတၢ်ယၤသးန့ၣ် ဝဲနၤဒီးယၤန့ၣ် ပကဘၣ်ဒုးအိၣ်ထီၣ်ကဒါက့ၤလၢတၢ်ကပီၤ အိၣ်မူမၤလၤကပီၤအီၤ ကန့ၢ်သးလၢကစၢ်ယွၤ ဒီးတနံၤညါအံၤမ့ၢ်တၢ်သးခုလီၤ. ကစၢ်ယွၤဟ့ၣ်ပှၤမုၢ်နံၤ လၢတနံၤညါအံၤမ့ၢ် ပကတဲလၢပဂီၢ်န့ၣ်မ့ၢ်တၢ်သးခုလီၤ. ဟ့ၣ်ပှၤမူခိၣ်မူထံးဂ့ၤမးလီၤ. တနံၤညါအံၤတၢ်တကိၢ်ဘၣ် တၢ်တစူၤဘၣ် ပဘၣ်စံးဘျုးယွၤလီၤ. မၤလၤကပီၤယွၤ လဲၤတၢ်လၢကစၢ်ယွၤကျဲမ့ၢ်ကျဲတီ ကစၢ်ယွၤဆိၣ်ဂ့ၤက့ၤ လီၤဆီဒၣ်တၢ်ပဝဲ ကစၢ်ယွၤဖိမုၣ်ဖိခွါကိးဂၤဒဲးန့ၣ် ပကအိၣ်မူမၤလၤကပီၤအီၤ ပဒိးကစၢ်ယွၤ အဲၣ်ယွၤပျံၤယွၤ သန့ၤသးလၢကစၢ်ယွၤ မ့ၢ်ပတၢ်ဆိၣ်ဂ့ၤဆိၣ်ဝါလၢသကိးပသးလီၤ. ဂီၤလၢအဂ့ၤ နံၤလၢအဂ့ၤ ယွၤဆိၣ်ဂ့ၤ.